ဟါလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ အဝဲတၢ်ကစီၣ်တခါအံၤကဲထီၣ်ဒီးသးလံ အဝဲ လၢပှၤပျုၢ်ပှၤကြီ မ့ၢ်ပှၤခိၣ်နူာ်လိၣ်နါ မ့ၢ်ပှၤသူၣ်လိၣ်နါသးလိၣ်နါဘၣ်သးတၢ်ဆါတနီၤနီၤမ့ၢ် အခိၣ်နူာ်က ခီဖျိလၢသူကသံၣ်ကပၢ်အီသံးအီမ့ၤအဒုး ပတသ့ၣ်ညါဘၣ်နီၤ. အဝဲဒၣ်လၢအပူၤကွံာ်ပနၢ်ဟူလၢ ဆိခလးလၢညါလၢဘီကီးခးသံပှၤကညီ ဆိခလးခးသံဒီးကၠိသရၣ်မၤဒၢၣ်ဒီးပှၤကၠိဖိ တၢ်တခါအံၤန့ၣ် မ့ၢ်ဝဲတၢ်ကစီၣ်တခါလၢကဲထီၣ်သးအခီၣ်ထံးန့ၣ်နီၤ လၢ ပှၤတဂၤန့ၣ် အဝဲကၠီထီၣ်ဝဲကျိဒီးလူၤခးဝဲပှၤကညီ ခးဝဲဒၣ် foundation အပှၤလၢ motorway နီၣ်ဂံၢ် 7 လၢ ชลบุรี နီၢ်ဆါ မ့ၢ်ဘၣ်ဒိ တဘၣ်ဒိဟီဒုးတၢ်တကွဲးဘၣ် မ့ၢ်ဘၣ်ဒိဒုးကကွဲးဝဲဒၣ်နီၤ. ဘၣ်ဆၣ်သနာ်က့ တၢ်ကစီၣ်ပိာ်ထွဲထီၣ်ခံန့ၣ် တဲဝဲ บิ๊กแจ๊ส ตั้งค่าหัวครึ่งแสน ล่าหนุ่มคลั่งปืน หลังทำหวาดผวา ต้องปิด 17 โรงเรียน ก่อนบุกไปหาพ่อแม่ หวังให้ช่วยกล่อมยอมมอบตัวกับตำรวจ တဲဝဲ บิ๊กแจ๊ส ဒီးတၢ်ပှၤ ခိၣ်ပှၤနၢ်တဂၤ လၢအဝဲဒၣ်မံၤဒိၣ်သၣ်တုၤ မ့ၢ်ဝဲဒၣ်ဘၣ်ဃးလၢ ပကတဲယၤလဲၣ်လၢကူၣ်သ့စဲးလၤတကပၤပီလိာ်သးဒီး ခိၣ်နၢ်ဖဲဟီၣ်ကဝီၤဝဲန့ၣ် တၢ်ဂုၤထီၣ်ကသီထီၣ်အကီၢ်ရ့ၣ် တၢ်ဂုၤထီၣ်ကသီထီၣ်အလီၢ်ကဝီၤ တၢ်ဂုၤထီၣ်ကသီထီၣ်အအီဘီတီ အခိၣ်သ့ၣ်တဖၣ်ဒီးပၢၤကီၢ်ပီလိာ်သး အဝဲဟ့ၣ်လီၤဝဲဒၣ်စ့န့ၣ် တဲဝဲဒၣ် 50,000 တဲဒၣ် တဝၢ်ကလီၢ်မး ခီပညီ 50,000 ပှၤလၢအထံၣ်ပှၤတဂၤအံၤန့ၣ် ဆဲးဃီၤဖိဒီးဟဲဟံးန့ၢ်စ့ 50,000 န့ၣ်တက့ၢ်. ဘၣ်မနုၤလဲၣ်ပှၤတဂၤအံၤန့ၣ် အဝဲဒၣ်ကၠီဝဲဒီးကျိန့ၣ် ဟးမၤပျံၤဝဲပှၤဖိသၣ်ဖိဒံ လၢကျဲမုၢ်ခိၣ်ပှၤလဲၤထီၣ်ကၠိဒီး တုၤဒၣ်လဲာ်ကၠိန့ၣ် 17 ဖျၢၣ်န့ၣ် ဘၣ်တၢ် stop ပံးဃာ်အီၤ ဒီးပှၤတအဲၣ်ဖိသၣ်လဲၤထီၣ်ကၠိလၢၤဘၣ်. မိၢ်ပၢ်ဒီးဘၣ်ယိၣ်က့ၤ လၢကၠိသရၣ်ဒီး တၢ်ဘၣ်ယိၣ်အိၣ်က့ၤ ဘၣ်ယိၣ်ဝဲကကဲထီၣ်သးဒ်သိး ဆိခလး လၢတၢ်ဖိသၣ် 18 နံၣ်တဂၤလဲၤခးသံဝဲဒၣ်ကၠိခိၣ် ဒီးမၤဒၢၣ်ဝဲဒၣ်ပှၤကၠိဖိသ့ၣ်တဖၣ် ဆၢကတီၢ်နၣ်ရံၣ်ခါအံၤ တၢ်ကဲထီၣ်သးအကလုာ်ကလုာ်, တနီၤနီၤအဲၣ်ဒိးမံၤဒိၣ်သၣ်တုၤ တၢ်ဆိကမိၣ် ကၠီၣ်တဲၣ်ကဝဲ လူၤလိၣ် ဆိကမိၣ်ဆိကမိၣ်တၢ်ဒီး တၢ်စုတၢ်ကဝဲၤအိၣ်လၢအစုပူၤတဘျီဃီဒီး အဝဲဒၣ်အခိၣ်နူာ်တၢ်ဆိကမိၣ်လီၤဖျိးထီၣ် ယကမၤယါန့ၣ်ထံၣ် ပှၤသ့ၣ်ညါဒၣ်ဝဲ တနီၤနီၤဒီးအိၣ်ဒီးတၢ်ဆါ တနီၤနီၤဒီးခီဖျိလၢသူကသံၣ်သူကပၢ်ဒီးအိၣ်က့ၤ တဲဝဲဒၣ် တၢ်ကဲထီၣ်သးခါအံၤန့ၣ် တၢ်ကစီၣ်န့ၣ် လီၤဝဲဒၣ်သုးကုၢ်စးဒးလၢ ลาดหลุมแก้ว ကဒီးလံနီၤ ပထုံဌာနီ တဲဝဲဒၣ်ပှၤလၢအမၤတၢ်ကဲန့ၣ် အမံၤဝဲဒၣ်လၢ นพรัตน์ အမံၤလိာ်ကွဲလၢအဲ အယူၢ် အနံၣ်န့ၣ် 30 တဲဝဲဒၣ် အဝဲပခးဝဲဒၣ် foundation လၢမၤစၢၤက့ၤပှၤဘၣ်ဒိဘၣ်ထံးလၢ motorway ကျဲနီၣ်ဂံၢ် 7 လၢ ชลบุรี န့ၣ် အဝဲက့ၤကဒါဝဲဒၣ်လၢအမိၢ်ပၢ်ဟံၣ်တဲဝဲဒၣ်နီၤ. လၢတၢ်န့ၣ်အဃိသတးန့ၣ် ကၠိ 17 ဖျၢၣ်န့ၣ် ဘၣ်ပံးဝဲတထံၣ်ဃီ ပှၤအိးထီၣ်ကၠိတဘူၣ်လၢၤဘၣ်နီၤ တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် ဖဲတဂီၤညါအံၤ 8 နၣ်ရံၣ် 18 သီအံၤ တၢ်ဂ့ၢ်တၢ်ကျိၤဒုးအဝဲကဲထီၣ်သးလၢမဟါတနံၤ ဘၣ်ဆၣ်သနာ်က့ တဂီၤညါ 8 နၣ်ရံၣ် 18 သီအံၤ ပှၤအမံၤလၢ အလီၢ်လၤလၢ พลตำรวจโท คำรณวิทย์ รูปกระจ่าง နီၤ အဝဲမ့ၢ်ဝဲတၢ်ဂုၤထီၣ်ကသီထီၣ်အနဲၣ်ရွဲၣ်လၢ ကီၢ်ရ့ၣ် ပထုံဌာနီ ပမ့ၢ်ကိး ပထုံဌာနီ ပှၤလၢလဲၤအိၣ်ဘီကီးသ့ၣ်ညါဝဲဒၣ်လီၤနီၤ. ပၢ်ဒီး ชัยวัฒน์ อินทรเลิศ အဝဲဒၣ်န့ၣ် ဘၣ်ဃးဒီး တၢ်ဒိၣ်ပှၤပၢၤလီၢ်ဆ့ၣ်နီၤ တၢ်ဒိၣ်ပှၤပၢၤလီၢ်ဆ့ၣ်နီၤလၢဘျီၣ်အပူၤဖဲ ကီၢ်ရ့ၣ်အဝဲန့ၣ် สุริยะ ภิรมย์พร้อม အဝဲ นายก อบต. ลาดหลุมแก้ว နီၤ ဒီး ศักดา กองฤทธิ์ นายก อบต. ระแหง တဲဝဲဒၣ် လဲၤကွဲထီၣ်ဝဲလိာ်သးဒီးပၢၤကီၢ်န့ၣ် လဲၤဝဲဒၣ်လၢပှၤလၢအမံၤလၢ นางละออ အနံၣ်အိၣ်ဝဲ 66 နံၣ်ဒီး စီၤ ประกอบ အနံၣ် 60 အဝဲဒၣ်မ့ၢ်ဝဲဒၣ်တၢ်ပိာ်ခွါလၢအသူၣ်ထီၣ်တၢ်တအုးတပှီၤတဂၤန့ၣ် အမိၢ်ဒီးပၢ် တဲဝဲဒၣ်ဒ်န့ၣ်နီၤ. လဲၤဝဲလၢအအိၣ်န့ၣ်နီၤ အဝဲဒၣ်ကတိၤသကိးတၢ်ဒီးပၢၤကီၢ်လၢသမံသမိးတၢ်သ့ၣ်တဖၣ် တဲဝဲဒၣ်လၢဃ့ကညးဝဲဒၣ်လၢက ဃ့ဝံသးစူၤအဖိခွါ မၢကဟ့ၣ်လီၤက့ၤအသး လဲၤပာ်ဖျါထီၣ်သး လဲၤဒိးဖီၣ်သးလၢပၢၤကီၢ်အအိၣ်တက့ၢ်နီၤ, လၢအချ့ကတၢၢ်တဘိန့ၣ်လီၤ. ဘၣ်မနုၤလဲၣ် ပှၤပျံၤတၢ်ဖုးတၢ်လၢနခိၣ်နဃိန့ၣ် အါဒိၣ်မး, မ်သုတကဲထီၣ်တၢ် သးမူတၢ်ရၢ်ဆူအဖီခိၣ်န့ၣ်တဂ့ၤ. ဘၣ်ဆၣ်တဘျီဃီန့ၣ် အဝဲမၢဒီးပှၤဆဲးဖိတဲဘၣ်အီၤ, ဆဲးဖိတဲဘၣ်အီၤခီဖျိလၢ အဝဲဒၣ်ကဟ့ၣ်ဝဲဒၣ် 500,000, ပှၤတဂၤအိၣ်ဖဲအံၤလၢမၢန့ၣ် န့ၢ်လၢ 500,000 န့ၣ်, တုၤလၢပှၤမ့ၢ်တဟဲအၢၣ်လီၤသး မ့ၢ်တဒိးဖီၣ်သးလၢပၢၤကီၢ်ဘၣ်န့ၣ် ပှၤတဂၤအနံၣ် 30 အဲ အနံၣ် 30 တဂၤအံၤ တုၤလၢပှၤလဲၤကဝီၤဃာ်ဘျီ မ့ၢ်တဟ့ၣ်လီၤစုကဝဲၤ မ့ၢ်တယူၤထီၣ်စုဘၣ် ပှၤခးသံလီၤအဝဲန့ၣ် ပှၤခးသံလီၤ ကၠီၣ်တဲၣ်ကကိးဝဲဒၣ်လၢဝံသးမါလီၤ. မ့ၢ်တုၤလၢ အဝဲမ့ၢ်ခးဆၢပၢၤကီၢ်ဒီး ပၢၤကီၢ်ခးသံ. တၢ်ဂ့ၢ်တၢ်ကျိၤန့ၣ် ကဘၣ်ဃးဘၣ်ထွဲလိာ်သးဒီးကသံၣ်ကပၤ တဲဝဲဒၣ် ဘၣ်တဘၣ်တၢ်ကသူဝဲဒၣ်ကသံၣ်မူၤဘှီး, ဖဲလၢအဝဲလူၤခးတၢ်လူၤမၤပျံၤပှၤဖိသၣ်ဖိဒ်ဒီးခးဝဲ foundation လၢကျဲမုၢ်ခိၣ်ဝံၤန့ၣ် အဝဲဒၣ်က့ၤဝဲဒၣ်လၢအမိၢ်ပၢ်အိၣ် က့ၤဝဲဒၣ်လၢအမိၢ်ပၢ်အိၣ် အမိၢ်ပၢ်အုၣ်သးကနၤလီၤ. အဃိန့ၣ် တၢ်ဆၢကတီၢ်ခါအံၤန့ၣ် တုၤလၢဘၣ်တၢ်ထုးထီၣ်လံာ်တၢ်ဖီၣ်လံခါအံၤန့ၣ် ထုးထီၣ်လံာ်တၢ်ဖီၣ်ဝံၤန့ၣ် ပှၤသဝီဖိသ့ၣ်တဖၣ် ကၠီၣ်မဲာ်ကၠီၣ်နါဒီးပျံၤတၢ်ဖုးတၢ်, ကဟးထီၣ်ဟးလီၤလၢဖိဒံဖိသၣ်မ့ၢ်ဂ့ၤန့ၣ် ပှၤတပျဲလၢၤတဂၤဘၣ်နၤဧၢ, ကၠိပံးဝဲဒၣ် 17 ဖျၢၣ် ဖဲဟီၣ်ကဝီၤဖဲအဝဲဒၣ် စံၣ်မုၢ်စံၣ်ဖျိးအလီၢ်အကျဲသ့ၣ်တဖၣ်န့ၣ် ပှၤဘၣ်ယိၣ်ဝဲလၢကကဲထီၣ်သး ဒ်သိးလၢအပူၤကွံာ်, မ့ၢ်ကဲထီၣ်သးဒ်သိးလၢပူၤကွံာ်သးသမူလုၢ်ဒိၣ်ပှ့ၤဒိၣ်န့ၣ် နပှ့ၤက့ၤလၢကျိၣ်လၢစ့တန့ၢ်စ့ၢ်ကီးဘၣ်န့ၣ်လီၤ. အဃိသတးန့ၣ် ဃ့ကညးဝဲအမိၢ်ပၢ်သပှၢ်တၢၢ်လၢဆဲးကျိးအီၤ မ့ၢ်ဆဲးကျိးနၤန့ၣ် ဃ့ကညးအီၤ, တဲအီၤကပုာ်လုးဖိမၢလဲၤဟ့ၣ်လီၤက့ၤအသးလၢပၢၤကီၢ်စုပူၤန့ၣ်လီၤ. အဝဲတၢ်လၢအကဲထီၣ်သးလၢ မ့မ့ၢ်လၢကီၢ်ရ့ၣ်အခိၣ်မ့ၢ်ဂ့ၤ ဒီးကီၢ်ရ့ၣ်တၢ်ဂုၤထီၣ်ကသီထီၣ် အပှၤဘၣ်မူဘၣ်ဒါသ့ၣ်တဖၣ် တဲဝဲဒၣ် သးတတူၢ်လိာ်တသ့ဘၣ်ဒီးတၢ်လၢအကဲထီၣ်သး မ့ၢ်သးတအဲၣ်ဒိးထံၣ်ကဲထီၣ်သးဒ်သိး စူခလးအတၢ်အိၣ်တၢ်ဆိးလီၢ်လၢပထူပထါနံၤဘၣ်လ့ၤတက့ၢ် တဲဝဲဒၣ် ဟံးန့ၢ်ဝဲကျိဒီးမၤပျံၤမၤဖုးဝဲဖိသၣ်, သးသ့ၣ်ညါတၢ်ဂ့ၢ်ဝဲအံၤန့ၣ် ဟဲဖုလဲၣ်ဖုလဲၣ်ဒုးတသ့ၣ်ညါဘၣ်, တဲဝဲဒၣ်ပှၤသဝီဖိအါဂၤတဲဝဲဒၣ် အဃိသတးန့ၣ် ပှၤသဝီဖိသ့ၣ်တဖၣ်ပျံၤတၢ်ဖုးတၢ်, ပှၤကျိဒုးအိၣ်ကိးဂၤဒီးလၢခူပူၤဝ့ၢ်ပူၤ, ဘၣ်ဆၣ်သနာ်က့ ပှၤတဆိကမိၣ်, ပှၤတအဲၣ်ဒိးလၢတၢ်ကကဲထီၣ်သးဒ်အံၤဘၣ်, မ့ၢ်ကဲထီၣ်သးဒ်အံၤတဘျီန့ၣ် ပတဲဒ်လဲၣ်နီၤ ပပၢၤက့ၤတန့ၢ်လၢၤဘၣ်, ဘၣ်ပၢၤဆိဝဲ ဘၣ်ရဲၣ်ကျဲၤဆိဝဲဒ်သိးလၢ ပှၤတဂၤအံၤသုတလဲၤခးသံပှၤကညီလၢကါဃၢၤလၢၤတဂ့ၤ ဒီးစံးဝဲဒၣ်နီၤ, အမိၢ်ပၢ်န့ၣ်တဲဝဲဒၣ်လၢ အမိၢ်ပၢ်န့ၣ်တဲဝဲဒၣ်လၢသးမၤအီၣ်ကျိာ်နီၤ, မၤအီၣ်ကျိာ်သူၣ်အီၣ်မတၤဒ်လဲၣ် တသ့ၣ်ညါဘၣ်လၢဝ့ၢ်ဘီကိးအဃၢၤန့ၣ်, တဲဝဲဒၣ်သးပာ်စ့တဘျီတကလီ သးထူတကံထီၣ်ဒီးသးပာ်လၢသးလီၢ်မံခိၣ်လၢခိၣ်တခၢၣ်ပူၤမး, အမိၢ်ဒီးအပၢ်န့ၣ် တၢ်က့ၤအီၣ်ဟုၣ်စ့တဘျီဘျီန့ၣ် ဟံးလၢကလီၢ်တဘျီဘျီ ဟံးတကလးခံကလး, နတဲအီၤတဘျီန့ၣ် အတၢ်ဒူနီၢ်နၤ, တုၤမ့ၢ်လၢပဆဲးဆူၣ်ထီၣ်ပသးဒီးပတဲလၢ ယကဟံးန့ၢ်စ့ဒီး ယကလဲၤမၤကွၢ်န့ၢ်စု မုၢ်ခီၣ်မုၢ်လၢပၢၤကီၢ်လီၤန့ၣ် အဝဲန့ၣ်တၢ်အၢၣ်လီၤက့ၤဝဲဒၣ်, အခီပညီကသံၣ်ကပၤလီၤ. အဝဲဒၣ်အံၤမ့ၢ်ဝဲဒၣ်တၢ်ကွဲကသံၣ်ကွဲကပၤတုၤဒၣ်လဲာ်လၢ သူၣ်အ့န့သးအ့န့ဒီး သးတအိၣ်လၢၤလၢလိၤဘၣ်. ကဆိကမိၣ်လီၤက့ၤသးလၢ ယမ့ၢ်တမျၢ် ယၤယအိၣ်ဒီးတၢ်စိတၢ်ကမီၤဝဲအံၤ ကဲထီၣ်သးသ့တဘျုးမံၤ ပကတဲမးဒ်န့ၣ် အဝဲဒၣ်မ့ၢ်တၢ်ကစီၣ်လၢဝ့ၢ်ဘီကိးပူၤတခါလၢ ပှၤဘၣ်ယိၣ်ဝဲကကဲထီၣ်သးဒ်သိးလၢ สงขลา လၢ ภาคใต้ အဃိန့ၣ် ပှၤဒီသဒၢဆိဝဲဒၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ